အိၣ်ကစီဒီး ဘၣ်ဆၣ်သနာ်က့ဒီးတချုးလၢ ပလဲၤတဆူတၢ်မၤဂၢၢ်မၤကျၢၤဒီးပသုးပှၤကဒီးပှၤဂီၢ်မုၢ်လၢအဟဲတဖၣ် မ့ၢ်အါဂၤအါဂၤအကျါမ့ၢ် အဲၣ်ဒိးဟဲတြီတၢ်ကအိၣ်ဒံးဧါ. မ့ၢ်အိၣ်ဒီးဆၢကတီၢ်ခဲအံၤစ့ၢ်ကီး ပဟ့ၣ်တၢ်ပျဲ လၢတၢ်တြီမ့ၢ်အိၣ်ဒီးပှၤလၢအကတြီတၢ်မ့ၢ်အိၣ်ဘၣ်ဖဲဒီးကဂဲၤဆၢထၢၣ်မး. အိၣ်တဂၤဂၤ, အိၣ်နီတဂၤဘၣ်နီၤ. မ့ၢ်တအိၣ်ဒီးပကလဲၤဆူ တၢ်ကတိၤတဖျီလီၤ. ပဒီပုၢ်ဝဲၢ်ခွါ စီၤဝါစၢ်ယဲၢ်, ပိာ်မုၣ်လၢနဟံးဃာ်အီၤလၢနစုထွဲတဂၤန့ၣ် မ့ၢ်နလီၤအီလီၤလၢနကဒုးကဲထီၣ်အီၤလၢနမါ, နကအဲၣ်အီၤကွံအီၤ, အံးက့ၤကွၢ်က့ၤအီၤ, တိစၢၤမၤစၢၤအီၤ, ဖဲလၢအအိၣ်ဆူၣ်အိၣ်ချ့အခါမ့ၢ်ဂ့ၤ, ဖဲလၢအဘၣ်ဆူးဘၣ်ဆါအခါမ့ၢ်ဂ့ၤ, နကကဟုကယာ်အီၤဒ်အမ့ၢ်ပိာ်မုၣ်ဂံၢ်စၢ်ဘါစၢ်တဂၤအသိးလၢတၢ်အဲၣ်တၢ်ကွံအပူၤတုၤလီၤလၢတၢ်သံမၤလီၤဖးနၤတစုဧါ. ဒ်န့ၣ်အသိးလီၤ ပဒီပုၢ်ဝဲၢ်မုၣ်နီၢ်မုၣ်ကူဧၢ, ပိာ်ခွါလၢနဟံးဃာ်အီၤလၢနစုထွဲတဂၤန့ၣ် မ့ၢ်နအၢၣ်လီၤအီလီၤ လၢနကဒုးကဲထီၣ်လၢနဝၤလီၤ. နကယူးအီၤယီၣ်အီၤဒိကနၣ်အကလုၢ်, ဒီးဖဲလၢ အအိၣ်ဆူၣ်အိၣ်ချ့အခါမ့ၢ်ဂ့ၤ, ဖဲဘၣ်ဆူးဘၣ်ဆါအခါမ့ၢ်ဂ့ၤ, နကအဲၣ်အီၤကွံအီၤ တိစၢၤမၤစၢၤအီၤ ကဟုကယာ်အီၤ လၢတၢ်အဲၣ်တၢ်ကွံအပူၤတုၤလီၤလၢတၢ်သံမၤလီၤဖးနၤတစုဧါ. တၢ်ဘျုးလီၤ သုဝဲခံဂၤအံၤ သုအၢၣ်လီၤအီလီၤလိာ်သုတၢ်အဃိန့ၣ်လီၤမး. အခဲအံၤလၢသုတၢ်အၢၣ်လီၤအီလီၤအဖီခိၣ် မ့ၢ်တၢ်ပနီၣ်မ့ၢ်အိၣ်ဒီးဝံသးစူၤ လၢအဆၢကတီၢ်တဖၣ်ကလဲၤဟံးန့ၢ်မး. ဖဲလၢတၢ်ဖျိးလီၤပသံအခါန့ၣ် ပကနၢ်ဟူဘၣ်တၢ်သးဝံၣ်လၢ သရၣ်ယွၤဟ့ၣ်ဘျုးဆိ ဒီပုၢ်ဝဲၢ်ခံဂၤ အဝဲဒၣ်အိၣ်ဒီးတၢ်အၢၣ်လီၤအီလီၤအမဲာ်ညါန့ၣ် အိၣ်စ့ၢ်ကီးဒီးတၢ်ပနီၣ်, တၢ်အၢၣ်လီၤအီလီၤအပနီၣ်စ့ၢ်ကီးန့ၣ်လီၤ. ဒီးဒ်အညါနုၤအသိးန့ၣ် တၢ်အၢၣ်လီၤအီလီၤအပနီၣ်န့ၣ် ဘၣ်တၢ်ဟ့ၣ်အီၤလၢမ့ၢ်ဝဲဒၣ် ထူ ထူန့ၣ်မ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ် လၢပှၤဟီၣ်ခိၣ်ဖိခဲလၢာ် သးလီအီၤဒီး မၤအီၤတန့ၢ်ဘၣ်ခဲလၢာ်န့ၣ်လီၤ. ဘၣ်ဆၣ်သနာ်က့ဒီးလၢတၢ်အဲၣ်အဖီခိၣ်ဃီဒီးတၢ်ဟ့ၣ်လိာ်သးဝဲန့ၣ် အဲၣ်ဒိးတဲဝဲဒၣ်လၢ အဲၣ်လိာ်သး ခီမ့ၢ်ဟ့ၣ်လိာ်သးတၢ်အဲၣ်အပနီၣ်လၢအမ့ၢ်ဝဲဒၣ်တၢ်အဲၣ်လၢအလုၢ်ဒိၣ်ပှ့ၤဒိၣ်ဒ်ထူအသိးန့ၣ်လီၤ. ဒီးတၢ်ခံမံၤတမံၤဟီန့ၣ် မ့ၢ်ဝဲဒၣ် သးတူၢ်တကလုာ်လၢအကဆှီဝဲဒၣ်ထီဘိ, အိၣ်လၢကပံာ်ကျါ အိၣ်လၢဟီၣ်ခိၣ်လာ်, ဒ်လဲၣ်ဒ်လဲၣ်ဂ့ၤန့ၣ် တုၤနထုးထီၣ်ဒီး နသ့ကဆှီကွံာ်အီၤန့ၣ် တစဲဘူးဒီးတၢ်ဂုၤဂၤနီတမံၤဘၣ်. အဝဲန့ၣ်အဲၣ်ဒိးတဲစ့ၢ်ကီးဝဲဒၣ်လၢအဝဲဒၣ်ခံဂၤ အတၢ်အဲၣ်အတၢ်ဟ့ၣ်လိာ်သးဝဲန့ၣ် မ့ၢ်ဝဲဒၣ်တၢ်အဲၣ်လၢအကဆှီဝဲဒၣ် ဒ်ထူအတၢ်ကဆှီအိၣ်ဝဲအသိးန့ၣ်လီၤ. သၢခါတခါန့ၣ် ဘၣ်တၢ်ပိာ်အီၤ ဒီးတၢ်လၢပသံတၢ်ဖျီန့ၣ် အါတက့ၢ်ပှၤတမၤအဆၢတလီဘၣ်. အဃိသတးန့ၣ် ဒီးပှၤတမၤဒိၣ်မံဒိၣ်မီၢ်နီတခါဘၣ်. အဃိသတးအဲၣ်ဒိးတဲဒၣ်ဝဲလၢ တၢ်အဲၣ်လၢအဟ့ၣ်လိာ်သးခဲအံၤန့ၣ် လဲၤအသး တရံးအသးကဝီၤကျီၤ လၢအကတၢၢ်တအိၣ်ဘၣ် တုၤလၢ တၢ်လၢတၢ်ပှဲၤတစုန့ၣ်လီၤ. ဒီးပဒီပုၢ်ဝဲၢ်ခံဂၤ အဝဲဒၣ် မ့ၢ်အၢၣ်လီၤအီလီၤဝဲဒၣ်ဒ်ယတဲ ခီပညီန့ၣ် ပသံဝဲအံၤအခီပညီအသိးန့ၣ် ကဒုးဖျိးလီၤလိာ်အသးန့ၣ်လီၤ. ခိၣ်ဒံခိၣ်ဒံကဲ ခဲအံၤဒ်သုဝဲခံဂၤ သုအၢၣ်လီၤအီလီၤလိာ်သုသးလၢယွၤဒီး ပှၤကညီဒီးပှၤအုၣ်သးသ့ၣ်တဖၣ်အမဲာ်ညါန့ၣ် ဒ်ယွၤဒီးကီၢ်တၢ်သးခုကစီၣ် တၢ်သိၣ်တၢ်ဘျၢ တၢ်ဟ့ၣ်စိဟ့ၣ်ကမီၤ ဟ့ၣ်ခွဲးဟ့ၣ်ယာ်ယၤအသိးန့ၣ်, ခဲကနံၣ်အံၤလၢပၢ်ကစၢ် ဖိခွါကစၢ် သးစီဆှံကစၢ် ယွၤသၢဂၤတဂၤဃီအမံၤပူၤ ယစံးလၢသုကဲထီၣ်နီၢ်ဒီမါဝၤလံ. တၢ်လၢယွၤပာ်ဃုာ်ဝဲန့ၣ် မ်ပှၤကညီသုတထုးဖှီၣ်တဂ့ၤ. အၤမ့ၣ်. စးထီၣ်တၢ်သးဝံၣ်သ့, တၢ်ဆဲးလီၤမံၤ ပစံးဘျုးနၤလီၤ ယွၤပကစၢ်ဧၢ, ဒ်မိၢ်ပၢ်ခံခီယၢ်ဘး အိၣ်ဒီးတၢ်သ့ၣ်တဖၣ်အဆၢကတီၢ်အသိး တနံၤအံၤ ကဲထီၣ်လိၣ်ထီၣ်ဝဲ လၢနဘျုးနဖှိၣ်နတၢ်ဆိၣ်ဂ့ၤအဃိန့ၣ်ဒီး ပစံးဘျုးနၤဒိၣ်မးန့ၣ်လီၤ. ပပူၤဖျဲးစ့ၢ်ကီးဒီးတၢ်ပျံၤတၢ်ဖုးလၢအမ့ၢ်ကဘီယူၤတၢ်ဟဲခးအဃိ ပစံးဘျုးနၤဒိၣ်မးန့ၣ်လီၤ. ပဆၢဂ့ၤဆၢဝါစ့ၢ်ကီး တၢ်မုၣ်ပိာ်မုၣ်ပိာ်ခွါခံဂၤလၢဝဲဒၣ်သ့ၣ်တဖၣ် သးသမူတၢ်လဲၤကျဲ နဂံၢ်လီၤကွၢ်လီၤ ပၢဆှၢကုကယၤစ့ၢ်ကီးဝဲဒၣ်သ့ၣ်တဖၣ်န့ၣ်တက့ၢ်. မိၢ်ပၢ်ခံခီယၢ်ဘး တၢ်အိၣ်ဖှိၣ်ခံဖု တၢ်သူၣ်ခုသးခုအသိး ပဝဲဒၣ်သ့ၣ်တဖၣ်စ့ၢ်ကီး ပဟဲသးခုဃုာ်ဒီးအဝဲဒၣ်သ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါစ့ၢ်ကီးအဝဲဒၣ်သ့ၣ်တဖၣ် မိၢ်ပၢ်ခံခီယၢ်ဘးမ့ၢ်ဂ့ၤ, တၢ်အိၣ်ဖှိၣ်အတၢ်ဖံးတၢ်မၤ, တၢ်အိၣ်ဖှိၣ်ခံဖုအတၢ်ခံခီယၢ်ဘးမ့ၢ်ဂ့ၤ, ယွၤပကစၢ်ဧၢ, နဂံၢ်လီၤကွၢ်လီၤ ပၢဆှၢကုကယၤစ့ၢ်ကီးအဝဲဒၣ်သ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိး ဒ်အဝဲဒၣ်သ့ၣ်တဖၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤအသိး, နကဆိၣ်ဂ့ၤဒီးမၤလၢပှဲၤဘၣ်အဝဲဒၣ်သ့ၣ်တဖၣ် တၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်တက့ၢ်. ပအိၣ်သနာ်ဆၢဂ့ၤဆၢဝါစ့ၢ်ကီး ပဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, လၢမၤကဆှီတၢ်ဒ်န့ၣ်အသိး ကးဖီအီၣ်တ့ၢ်အီၣ်တၢ်မ့ၢ်ဂ့ၤ, ပှၤလၢကူၣ်ထီၣ် တၢ်ဖံးတၢ် လိာ်ကွံလိာ်အသး တၢ်မ့ၢ်မၤမုာ်ထီၣ်က့ၤအသး အဂီၢ်မ်န့ၢ်သးခု, တၢ်အဲၣ်တၢ်ကွံအိၣ်လၢအိၣ်ပှဲၤ ပသုးမုၢ်ခိၣ်အကျါ, ပှၤသးပှဲၤဒီးတၢ်အဲၣ်မူခိၣ်ကန့ၢ်ဘၣ်သး, ပမ့ၢ်သပှၢ်ယ့ၣ်ၡူးအပျဲၢ် ပသ့ၣ်ညါညီမးလီၤ. ပသးမ့ၢ်ပှဲၤထီၣ်ဒီးတၢ်အဲၣ် ပမ့ၢ်အပျဲၢ်နီၢ်ကီၢ်. မ်လၢယွၤပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ်ဒီးတၢ်အဲၣ်တၢ်ဆိၣ်ဂ့ၤ မ်ကလီၤဘၣ်က့ၤလၢပဒီပုၢ်ဝဲၢ်ခံဂၤလၢအသူၣ်ထီၣ်ဟံၣ်ဖိဃီဖိဒူၣ်ဖိထၢဖိလၢဂီၤဒီးကတီၢ်နၣ်ရံၣ်ဝဲအံၤအလိၤ, ဃုာ်ဒီးမိၢ်ပၢ်ပုၢ်ဝဲၢ်ခံခီယၢ်ဘးလၢအဘၣ်ထွဲဘၣ်ဃးဒီးအီၤ, ဒီးခရံာ်တၢ်အိၣ်ဖှိၣ်ခံခီယၢ်ဘးလၢပတၢ်ဘၣ်ထွဲလိာ်ပသးအပူၤ, ဒီးထံဃီန့ၣ် ပဝဲယွၤပှၤဂီၢ်မုၢ်လၢပာ်ဖှိၣ်ထီၣ်သးလၢဘျီဝဲလၢတၢ်မၤလၤကပီၤသကိးယွၤဃုာ်ဒီး ပဒီပုၢ်ဝဲၢ်ခံဂၤတၢ်သူၣ်ထီၣ် ဟံၣ်ဖိဃီဖိဒူၣ်ဖိထၢဖိအပူၤ ဃုာ်ဒီးအါန့ၢ်အန့ၣ် ပဝဲဒၣ်ပှၤတကလုာ်ညါအံၤ ကစၢ်ကပၢက့ၤပတၢ်အိၣ်မူ ကစၢ်ကဆိၣ်ဂ့ၤက့ၤပဝဲကိးဂၤဒဲး စးထီၣ်ခဲကနံၣ်ဆူညါဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. ဖိလံၤဂ့ၤဒဲး, ဒီးသရၣ်ပဒိၣ်န့ၣ် နၤလၢနၤဘၣ်န့ၣ် ဘၣ်ဒိဃီတခီလီၤ, ဒီးဘၣ်ဒိဃီလီၤ, တဲနၤဖျီၣ် သရၣ်မုၣ်တအီၣ်မ့ၢ်ကၢ်အီၣ်မ့ၢ်ကၢ်, တၢ်သကွၢ်တဝၢ်သီၣ်မံၤတဘ့ၣ်ဃီသၢဂၤဘျီ, ပှၤလၢအအိၣ်ဒီးတအဲၣ်တၢ်ကွံမး အီၣ်ခွါတဘ့ၣ်ဃီသၢဂၤ, ဒီပုၢ်ဝဲၢ်လၢသးတဖျၢၣ်ဃီန့ၣ် ဂ့ၤဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အ့ၣ်အီၣ်ပူၤညါနွါညါ, မ့ၢ်တဲပှၤသးပှၢ်လၢကျိပအီၣ်ထီနၢညါဒီး, အီၣ်ထီနၢညါမ့ၢ်ကၢ်နီၤ. ဒီးမတၤတဲအသးကဟဲဃုတၢ်ညၣ်မ့ၢ်ဟးဂၤလဲၣ် တၢ်ညၣ်အိၣ်သူၣ်အိၣ်ဂီၤဒီး, ဘၣ်ကွၢ်မနုၤဃုနၤဃုနၤတဘၣ်န့ၣ်. ပှၤမၢပဘၣ်သ့ၣ်ညါတဆၢထၢၣ်နီတဘျီယၤခီ, ယတအိၣ်ဘၣ်, တအိၣ်, နတဲဖျီဝံၤအီၤကံၢ်လူၤလီၤ, ကံၢ်လူၤလီၤ, ဝ့ၢ်ဝ့ၢ်, ထၢၣ်ဒူၣ်ဒ်အီၤဒီး ဝံၤဒၣ်ဆ့ကၤဖး, ကညီကညီမံၤလၢ, ကညီတၢ်ဂၤမံၤလၢ, ကါဖးသၢန့ၣ် ကါဖးသၢန့ၣ် တၢ်တဲအကသူဒိၣ်လဲၣ် ကသူဒီဒီထၢန့ၣ်, ကသူမ့ၢ်တအိၣ်ဒၣ်အိၣ်လၢထမ့ၢ်ယိၤတပူၤနီၤ, လဲၤလဲၤ, လဲၤခဲမဆါဒီနံၤ ဒီးဒူဝဲၢ်ခိၣ်ဒံး, ဒူတၢ်ဂီၤမူ ယဘီ, စၢ်ကၠိၣ်ထီၣ်စပျုၤဃီ, ဒီးကၠိၣ်ထီၣ်ယၤလံတဂၤယဲၢ်, ယဲၢ် ဟံၣ်ဂၤဒံတဂၤယဲၢ်, ကတၢၢ်ရၣ်ဒီး, အယဲၢ်, ပတၢ်ဂ့ၤလီၤ. ဟံးဃာ်လိာ်သုစု, လၢညါန့ၣ် သုအဲၣ်လီၤလိာ်သုသးနီၤ, သုဘၣ်ဟံးဃာ်လိာ်သုစုန့ၣ်, သုကနၢ်ဟူကိးနီၤ မ့ၢ် ဟဲက့ၤဃီကီး ပှၤတသးဒ်ထါဒၣ် ဟါလၢလၢလ ခိၣ်ဒၣ်ဟးဂီၤကၠီကဲဝဲ ခိၣ်န့ၣ် ဟးကၠီကၠီန့ၣ်, မၤဟးလၢကၠီကၠီန့ၣ်. ပှဲၤစံးစကားလဲၣ် ကွ့ၢ်ကွ့ၢ်နီၤ, ဘဲနီၤ, အိၣ်လီၤယၤဘဲနီၤ ကျိၤလီၤ, စဲးကဲးဖးဃံ ကလူ လံယဲ